ဒီပုၢ်ဒီဝဲၢ် ဂီၤလၢအဂ့ၤကိးဂၤဒဲးမ့ၢ်နီၤ, တဂီၤညါအံၤနီၤ အဝဲဒၣ်မ့ၢ်ဝဲဒၣ်လၢပအိၣ်တပၤဒီး လါယူၤလံထီၣ်ဝဲဒၣ် 6 သီအနံၤလံနီၤ, အဝဲခီလီၤဝဲလၢ 7 သီအနံၤလံနီၤ, လါယူၤလံ 7 သီလံ, ဒီးမ့မ့ၢ်လၢကီၢ်ပူၤတပၤဒီးကမ့ၢ် 7 သီဟါခီ ဒီးတဂီၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်ဒီး တမ့ၢ်တၢ်လၢအလီၤတိၢ်လီၤဆီဒိၣ်ဒိၣ်မုၢ်မုၢ်ဘၣ်နီၤ, ခီဖျိလၢတဂီၤညါအံၤ ဂဲၤဆၢထၢၣ်ဂီၤဂီၤဒီး အဲၣ်ဒိးတဲပၠးဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်ဒီး ကအိၣ်ဝဲခံပတီၢ်နီၤ, အဝဲတၢ်ကစီၣ်သ့ၣ်တဖၣ်ရၤလီၤသးလၢတၢ်ကစီၣ်ပူၤ ဒီးဖိးလီၤသးန့ၢ်ဝဲတကၠိၢ်ဖိလံ. တၢ်ကစီၣ်တၢတခါန့ၣ် ကမ့ၢ်ဝဲဘၣ်ထွဲဘၣ်ဃးဝဲဒၣ်ဒီး တၢ်က့ၤဒုးန့ၢ်က့ၤဝဲဒၣ်မၤနၢၤပျီလၢပသ့ၣ်ညါဝဲဒၣ် ကညီဒီကလုာ်စၢဖှိၣ်ကရၢ KNU, ကညီဒီကလုာ် တၢ်ထူၣ်ဖျဲးသုးမုၢ်ဒိၣ် KNLA အသုးဝဲၤလီၢ်ခိၣ်သ့ၣ် KNDO ဟီၣ်ကဝီၤတၢ်လီၢ်နီၤ, ပသ့ၣ်ညါမၤနၢၤပျီတၢ်လီၢ်အံၤန့ၣ် လၢအအိၣ်ဝဲဒၣ်ဖဲသူမှဲထၣ်ဆၢခိၣ်အံၤန့ၣ် ပသ့ၣ်ညါဝဲဒၣ်လၢတၢ်ရဲၣ်တၢ်ကျဲၤအဖီခိၣ် တၢ်က့ၤမၤန့ၢ်က့ၤဝဲဒၣ်သုးခိၣ်လၢအတီခိၣ်ရိၣ်မဲဒၣ် ဖျါတၢ်ဒုးခံဂၤအဂ့ၢ်န့ၣ် ဘၣ်တၢ်ရဲၣ်တၢ်ကျဲၤ ဟ့ၣ်လၤဟ့ၣ်ကပီၤဝဲသ့ၣ်လၢကီၢ်သူလ့ၤတၢ်သူၣ်ဒူသးဒူအလၤကပီၤ အဝဲဒၣ်ခီပညီဒ်သိးတၢ်လၤကပီၤကဘျၣ်မ့ၢ်နီၤ, ခီပညီဒ်သိး အဝဲတၢ်လၤကပီၤတစဲးသ့ၣ်တဖၣ်န့ၣ်လီၤ. ပှၤလၢကြၢးဝဲဒၣ်မ့ၢ်နီၤ. တခါဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် ကဘၣ်ထွဲဘၣ်ဃးဝဲဒၣ်ဒီး ခဲအံၤပသ့ၣ်ညါဝဲဒၣ်လၢသုးမီၤစိရိၤနီၤ စကခ 12 ဒုးယၤ ရဲၣ်ကျဲၤဝဲၤလီၢ်ခိၣ်သ့ၣ်လၢအအိၣ်ဖဲကီးတရံးဝ့ၢ်ကပၤန့ၣ် ခီဖျိလၢ KNLA KNDO သုးပာ်ဖှိၣ်တကပၤ ကဝီၤတံၢ်ဃာ်ဝဲသ့ၣ်အဃိဒီး လၢအသကိးကဆှၢန့ၢ်ဝဲသ့ၣ်တၢ်အီၣ်တၢ်အီမ့ၢ်ဂ့ၤ, စ့ၢ်ကီးမ့ၢ်ဂ့ၤ, ကဟဲဝဲလၢဟီၣ်ခိၣ်မဲာ်ဖံးခိၣ်ကျဲမ့ၢ်ဂ့ၤ လၢကါတဖျိဘၣ်အဃိဒီး သုးမီၤစိရိၤဟဲတၢၤလီၤန့ၢ်ဝဲဒၣ်အသကိးသ့ၣ်တဖၣ်တၢ်လၢ အဝဲတၢ်အီၣ်တၢ်ဘိၣ်တၢ်စၢၤသ့ၣ်တဖၣ်လၢကဘီယူၤ, ဒီးတကးဘၣ်အမဲာ်ညါန့ၣ် ပသ့ၣ်ညါစ့ၢ်ကီးဝဲဒၣ်လၢ ကီးတရံးအဝ့ၢ်ပူၤဆၢကတီၢ်ခဲအံၤန့ၣ် သုးမီၤစိရိၤတကပၤ ဘၣ်ဃးလၢပၢဆှၢရဲၣ်ကျဲၤအဝ့ၢ် တခီပညီတၢ်ပၢတၢ်ဆှၢမ့ၢ်နီၤ စုဒုၣ်စုတီၤဖီလာ်ဒ်သိး ကျိၤကျဲသ့ၣ်တဖၣ်န့ၣ် ပသ့ၣ်ညါလၢ ပတုာ်က့ၤဝဲဒၣ်ဒီဒူၣ်လံလီၤ က့ၤအိးထီၣ်က့ၤဝဲဒၣ်လၢဝ့ၢ်ဖးအါဒ်န့ၣ်မ့ၢ်နီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်အံၤန့ၣ် ဟဲလီၤဝဲဒၣ်လိၤလိၤလၢ KNU ပသ့ၣ်ညါဝဲဒၣ်လၢ KNU အဝဲ ဝဲၤလီၢ်လံာ်တၢ်ပာ်ဖျါအပူၤလီၤ. ဒီးတဲဝဲဒၣ်ဒ်အံၤမ့ၢ်နီၤ, ဒ်သိးတၢ်ကမၤန့ၢ်က့ၤမၤနၢၤပျီအဂီၢ် ပှၤလၢအတီခိၣ်ရိၣ်မဲတၢ်ဒုးရဲၣ်ကျဲၤ သုးခိၣ်ဒိၣ်ဂီၢ်ဂ့ၢ်ခံဂၤ တၢ်ရဲၣ်ကျဲၤဟ့ၣ်လီၤကီၢ်သူလ့ၤ တၢ်သးဒူအလၤကပီၤကဘျၣ်မ့ၢ်နီၤ, ခီပညီ တၢ်ဟ့ၣ်လီၤဝဲဒၣ် အဝဲဒ်သိးတစဲးနီၤ, ရွှေတံဆိပ် ငွေတံဆိပ် တခါခါမ့ၢ်နီၤ. တၢ်ဂ့ၢ်တၢ်ကျိၤအံၤ ဘၣ်တၢ်ကွဲးလီၤဝဲဒၣ်ဖဲ 2025 နံၣ် လါယူၤလံ 7 သီ လၢ KNU လီၢ်ခၢၣ်သးန့ၣ်လီၤ. KNU ကညီဒီကလုာ်စၢဖှိၣ်ကရၢအပူၤကွံာ် ဝဲၤလီၢ်ခိၣ်သ့ၣ်မၤနၢၤပျီတၢ်လီၢ် သုးမီၤစိရိၤဟဲဆီလီၤအသးယံာ်တ့ၢ်ဝဲအနံၣ် 30 ဒုးယၤသုးကလၢၤအပတီၢ်တၢ်ခးပနီၣ် နီၣ်ဂံၢ် 913 န့ၣ် ဒ်သိးတၢ်ကထီၣ်မၤန့ၢ်က့ၤအဂီၢ် လၢတၢ်မၤနၢၤအဂီၢ် ခိၣ်နၢ်လၢအတီခိၣ်ရိၣ်မဲ ရဲၣ်ကျဲၤတၢ် သုးခိၣ်ဒိၣ်ဂီၢ်ဂ့ၢ် စီၤခ့လ့ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဝဲၤလီၢ်ခိၣ်သ့ၣ် တၢ်ဒုးစဲးပြဲးမူဒါခိၣ် ဒီးသုးခိၣ်ဒိၣ်ဂီၢ်ဂ့ၢ် စီၤတ့ၢ်မံၤထူ စီၤတ့ၢ်မံၤထူ သုးက့နီၣ်ဂံၢ် 7 သုးရ့ၣ်နီၣ်ဂံၢ် 22 သုးရ့ၣ်ခိၣ် ခိၣ်နၢ်ခံဂၤအံၤ ဆၢကတီၢ်ဖဲ 2025 နံၣ် လါယူၤလံ 5 သီအနံၤ ဖဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ပှဲၤထီၣ် 76 ဝီတဝီ ခိၣ်နၢ်ဟ့ၣ်လၤဟ့ၣ်ကပီၤ ဟ့ၣ်လၤဟ့ၣ်ကပီၤအီၤ လၢကီၢ်သူလ့ၤတၢ်သူၣ်ဒူသးဒူတၢ်လၤကပီၤအကဘျၣ်န့ၣ်လီၤ. ခီပညီပှၤဟ့ၣ်လီၤဝဲဒၣ်ဒ်သိးတစဲးတခါဒ်န့ၣ်မ့ၢ်နီၤ တၢ်လၤကပီၤတၢ်မၤနီၣ်န့ၣ်လီၤ. ဒ်န့ၣ်အသိး ဒ်သိးတၢ်ကမၤန့ၢ်က့ၤမၤနၢၤပျီအဂီၢ် ခိၣ်နၢ်သိၣ်ဒူသုးဖိသံၣ်ဖိတဖၣ် နုာ်လီၤတၢ်ဒုးလၢ အိၣ်ဒီးတၢ်လၢတၢ်သူၣ်ဒူသးဒူအဃိတဖၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဝဲၤလီၢ်ခိၣ်သ့ၣ် ဟ့ၣ်လၤဟ့ၣ်ကပီၤခီဖျိလံာ်တၢ်လၤကပီၤစ့ၢ်ကီးန့ၣ်လီၤ. ခီပညီလၢပှၤသုးဖိမ့ၢ်ဂ့ၤ ခီပညီခိၣ်နၢ်သ့ၣ်တဖၣ်ဒီး ဘၣ်တၢ်ဟ့ၣ်လီၤဝဲဒၣ်ဒီး အဝဲဒၣ်ကတဲဒ်သိးလၢ တၢ်မၤနၢၤတၢ်ပနီၣ်အကဘျၣ်တခါ ဒီးမ့မ့ၢ်လၢသုးမုၢ်သံၣ်ဖိအီၤဒီး ပှၤကဟ့ၣ်လီၤဝဲဒၣ်ဒ်သိးလၢ ခီပညီ certificate သ့ၣ်တဖၣ်မ့ၢ်နီၤ ဒ်န့ၣ်အသိးလၢကြၢးဝဲဘၣ်ဝဲမ့ၢ်နီၤ ခီပညီတၢ်လၢနကကဲထီၣ်ခိၣ်နၢ်တပတီၢ်ဘၣ်တပတီၢ်န့ၣ်ဒီး အိၣ်ဝဲဒၣ်အဂ့ၢ်အကျိၤဒ်န့ၣ်မ့ၢ်နီၤ အဃိတၢ်ဂ့ၢ်တခါအံၤဒ်န့ၣ် လၢကွဲးလီၤဝဲဒီးပယီၤကျိာ်တစဲး ဒီပုၢ်ဒီဝဲၢ်မ့ၢ်နီၤ ကွဲးလီၤဝဲဒၣ်ဒ်မ့ၢ်နီၤ မၤနၢၤပျီဒေသရရှိရေး စစ်ဆင်ရေး အကောင်အထည်ဖော်ခဲ့ကြသော တပ်မှူးနှစ်ဦးအား ကီးသူလ့ၤ ရက်စွဲသတ္တိ ဆုတံဆိပ် ချီးမြှင့် မ့ၢ်နီၤ ခီပညီန့ၣ် ဒ်န့ၣ်လီၤ ဒ်တဲတ့ၢ်အသိးမ့ၢ်နီၤ 2025 ခုနှစ် ဇူလိုင်လ 7 ရက် KNU ဗဟိုဌာနချုပ် ထုတ်ပြန်ချက် KNU ကရင်အမျိုးသားအစည်းအရုံး ဌာနချုပ်ဟောင်း မၤနၢၤပျီ နှစ် 30 ကြာ တပ်စွဲထားသော ဗျူဟာစခန်းအဆင့် ပွိုင့် 913 အကြမ်းဖက်စစ်ကောင်စီစခန်းကို ပြန်လည်ရရှိရန် စနစ်တကျ စီမံ၍ ဗျူဟာ စနစ်တကျ စီမံ၍ အောင်ပွဲနှင့်အတူ စစ်ဆင်ရေးကို ဦးဆောင်အကောင်အထည်ဖော်ခဲ့ကြသော ဒု ဒုတိယဗိုလ်မှူးကြီး ဇော်ခင်လေး ကရင်အမျိုးသားလွတ်မြောက်ရေးတပ်မတော် စစ်ဌာနချုပ် ပျောက်ကျားတပ်ဖွဲ့ တာဝန်ခံ နှင့် ဒုတိယဗိုလ်မှူးကြီး ဇော်တေးမြင့်ထူး တပ်မဟာ 7 တပ်ရင်း 22 တပ်ရင်းမှူး တို့နှစ်ဦးကို 2025 ခုနှစ် ဇူလိုင်လ 5 ရက်နေ့ ကရင်အမျိုးသားလွတ်မြောက်ရေးတပ်မတော်နေ့က ကောသူလေး ရက်စွဲသတ္တိဆုတံဆိပ် အား ချီးမြှင့်ဂုဏ်ပြုခြင်းနှင့်အတူ မာနယ်ပလောဒေသရှိ စစ်ဆင်ရေးအတွက် ရွပ်ရွပ်ချွံချွံ ရွပ်ရွပ်ချွံချွံ တိုက်ပွဲဝင်နေသည့် ခီပညီန့ၣ် ဒ်သိး ရွပ်ရွပ်ချွံချွံ ရဲရဲနီၤ တိုက်ပွဲဝင်နေကြသော အောင်ပွဲရစစ်သည်တော်များကိုလည်း ကရင်အမျိုးသားလွတ်မြောက်ရေးတပ်မတော် စစ်ဌာနချုပ် ဂုဏ်ပြုမှတ်တမ်းလွှမ်းခြင်းများ ဖြစ်ခဲ့သည် အဝဲန့ၣ်ကွဲးဝဲဒၣ်ဒ်န့ၣ်, ဒီးပကလဲၤက့ၤဝဲလၢတၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ် ဒီပုၢ်ဒီဝဲၢ်မ့ၢ်နီၤ, တၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ်ဒ်န့ၣ် ဘၣ်ထွဲဘၣ်ဃးဝဲဒၣ်လၢ သုးက့ဃုတၢ်ဂ့ၢ်ကဒီးလီၤမ့ၢ်နီၤ, တၢ်ဂ့ၢ်န့ၣ်တဲဝဲဒၣ်ဒ်အံၤမ့ၢ်နီၤ KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် ကီးတရံးဝ့ၢ်အကပၤလၢအမ့ၢ်ဝဲ ဒုးယၤရဲၣ်ကျဲၤသုးဝဲၤလီၢ် လၢအမ့ၢ်ဝဲသုးမီၤစိရိၤ စကခ 12 အသုးကလၢၤအံၤ ခီဖျိတၢ်ကဝီၤတံၢ်ပ့ၤတံၢ်ဃာ်ဝဲကျဲခဲလၢာ်ခဲဆ့အဃိ အသကိးတဖၣ်ကဆှၢန့ၢ်အဝဲသ့ၣ်တၢ်အီၣ်တၢ်အီအဂီၢ် ကျဲလၢဟီၣ်ခိၣ်မဲာ်ဖံးခိၣ်ဒီးသိလ့ၣ်တကပၤဟဲထီၣ်စ့ၢ်ကီးလၢခီၣ်ကျဲတဖျိဘၣ်အဃိ အဝဲသ့ၣ်န့ၣ် သူဝဲဒၣ်ကဘီယူၤ ဒီးဟဲဆှၢဝဲဒၣ်တၢ်အီၣ်တၢ်အီဒီးဟဲတၢၤလီၤဝဲဒၣ်သုးတၢ်ပီးတၢ်လီသ့ၣ်တဖၣ်လၢကဘီယူၤဖးဒိၣ် 1-8 အကလုာ်သ့ၣ်တဖၣ်န့ၣ် ဖဲလါယူၤလံထီၣ်ဝဲဒၣ် 4 သီတဘျီ ဒီးလါယူၤလံထီၣ်ဝဲဒၣ် 6 သီတဘျီအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ခီဖျိသုးမီၤစိရိၤ အဝဲ စကခ 12 သုးဝဲၤလီၢ်ဟီၣ်ကဝီၤကပိာ်ကပၤဝးဝးန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကညီဂၢၤသးကရၢဒီး ကမျၢၢ်တၢ်ဒီသဒၢသုးဒ်တၢ်သ့ၣ်ညါဝဲ KNLA KNDO PDF အသုးပာ်ဖှိၣ်တကပၤ ကဝီၤတံၢ်ပ့ၤတံၢ်ဝဲကျဲအဃိ အသကိးတဖၣ်ကဟဲထီၣ်ခီဟဲတဖျိ ကဟဲလၢကါဒီးဟဲတဖျိ ကဟဲလၢဟီၣ်ခိၣ်မဲာ်ဖံးခိၣ်လၢခီၣ်နာ်က့ သုးကျိၤထိဝဲတဖျိဘၣ်အဃိ ဘၣ်ဟဲတၢၤလီၤန့ၢ်က့ၤဝဲအပှၤသုးဖိလၢအတၢ်လီၢ်တၢ်ကျဲဖဲန့ၣ် တၢ်အီၣ်တၢ်အီလၢကဘီယူၤန့ၣ်လီၤ. ဟီၣ်ကဝီၤတၢ်မဲာ်ညါပှၤတၢ်ပၢၢ်ဆၢသုးပာ်ဖှိၣ် ပှၤဘၣ်မူဘၣ်ဒါတဂၤစံးဝဲ ဟဲတၢၤလီၤဝဲဒၣ်ဖဲလါယူၤလံ 4 သီတဘျီဒီး 6 သီတဘျီအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တကပၤတခီ ဟီၣ်ကဝီၤလၢ အဘၣ်ဘျုးအိၣ်ဝဲဒၣ်ဒုးယၤတၢ်ဟူးတၢ်ဂဲၤ လၢသုးမီၤစိရိၤအဂီၢ် သုးမီၤစိရိၤလိၣ်ဘၣ်ဝဲ သုးတၢ်ဟူးတၢ်ဂဲၤဟီၣ်ကဝီၤ ဒ်အမ့ၢ်ဝဲဒၣ်တြူၢ်တုဒီးကီးတရံးအဘၢၣ်စၢၤ လၢ KNLA KNDO PDF သုးပာ်ဖှိၣ်ထီၣ်ဟံးန့ၢ်က့ၤဝဲဟီၣ်ကဝီၤတၢ်လီၢ်သ့ၣ်တဖၣ်အံၤဒီး တြီတံာ်ပ့ၤတံၢ်ဝဲဒၣ်သုးမီၤစိရိၤအကျိၤအကျဲ လၢအတၢ်ဟူးတၢ်ဂဲၤမ့ၢ်ဂ့ၤ, လၢတၢ်ကဆှၢထီၣ်ဝဲဒၣ်စ့ၢ်ကီးမ့ၢ်ဂ့ၤ, ဒီးတၢ်အီၣ်တၢ်အီကျဲသ့ၣ်တဖၣ်အဃိ, သုးမီၤစိရိၤတပၤဂုာ်ကျဲးစၢးဝဲဒ်သိးအကျဲအံၤကဟူထီၣ်ကဒါက့ၤဝဲလၢအသုးတၢ်ဟူးတၢ်ဂဲၤအဂီၢ်, ဆှၢထီၣ်ဆှၢလီၤဝဲစ့ၢ်ကီး တၢ်အီၣ်တၢ်အီ သုးတၢ်ပီးတၢ်လီကသ့ကန့ၢ်က့ၤဝဲအဂီၢ်, ဒ်သိး အောင်ဇေယျ သုးကျိၤ တၢ်မဲာ်ညါလၢ အဝဲတၢ်ကဆှၢထီၣ်သုးကျိၤသ့ၣ်တဖၣ်အဂီၢ်စ့ၢ်ကီး သူဝဲကျဲအဘိဘိ, ဘၣ်ဆၣ်တုၤလၢခဲအံၤန့ၣ် မီၤစိရိၤသူဝဲဒၣ်တဖျိဒံးဘၣ်န့ၣ်လီၤ. ဒ်န့ၣ်အသိးစ့ၢ်ကီး သုးမီၤစိရိၤမုၢ်ထီၣ်ကလံၤထံးသုးဝဲၤလီၢ်ခိၣ်သ့ၣ်လၢအမ့ၢ်ဝဲဒၣ် အိၣ်ဆီလီၤသးဖဲတလၢၤကီၢ်စဲၣ်တလၢၤဝ့ၢ်ခိၣ် မော်လမြိုင်ပူၤ သုးမီၤစိရိၤခိၣ်နၢ်ဖဲန့ၣ်သ့ၣ်တဖၣ်စ့ၢ်ကီး ဆၢကတီၢ်ဖဲတၢ်တသီခံသီအံၤ ဟဲဒီးကဘီယူၤ helicopter ဟဲဝဲဒၣ်ဆူကြုၢ်တု မီၤစိရိၤ ခီၣ်ချ့သုးရ့ၣ် ခမရ 545 သုးကလၢၤတၢ်လီၢ်န့ၣ်လီၤ. ခီဖျိအဝဲသ့ၣ်ဟဲန့ၣ် ခီဖျိအပှၤသ့ၣ်တဖၣ်ဃ့ၢ်ဖျိးအါမ့ၢ်ဂ့ၤ, လၢကဖျဲလီၤဝဲဒုးယၤတၢ်ဟူးတၢ်ဂဲၤ တၢ်ရဲၣ်တၢ်ကျဲၤသ့ၣ်တဖၣ်မ့ၢ်ဂ့ၤ, ဒ်သိးကြုၢ်တုကီးတရံးအဘၢၣ်စၢၤ အဝဲသ့ၣ်ကျဲကဖျိထီၣ်အဂီၢ်န့ၣ် ရဲၣ်ကျဲၤလီၤဝဲဒၣ်အဖၢမုၢ်န့ၣ်လီၤ. တကပၤတခီဆၢကတီၢ်ခဲအံၤလၢကီးတရံးအဝ့ၢ်ပူၤန့ၣ် ဘၣ်ဃးဒီးသုးမီၤစိရိၤပၢပြး ဝဲၤကျိၤဝဲၤဒ့ လၢအိၣ်လၢမီၤစိရိၤစုဒုၣ်စုတီၤသ့ၣ်တဖၣ် လီၤဆီဒၣ်တၢ်ပၢၤကီၢ်ဝဲၤဒၢးမ့ၢ်ဂ့ၤ, ပၢပြးသနူဝဲၤဒၢးသ့ၣ်တဖၣ်န့ၣ် ပတုာ်က့ၤဝဲဒၣ်ပၢပြးတၢ်ပၢတၢ်ပြးဝဲၤလီၢ်ရူသ့ၣ်တဖၣ်ဒီး ခဲအံၤန့ၣ် အါတက့ၢ် အဝဲသ့ၣ်က့ၤသုးက့ၤအသးလၢဝ့ၢ်ဖၣ်အၣ်တကပၤဒီးက့ၤဆီလီၤက့ၤဝဲဒၣ်လၢန့ၣ်လီၤ. ဒီးဒ်န့ၣ်အသိးက့ၤသူၣ်လီၤဆီလီၤသဃဲၤဝဲဒၣ်ရူသ့ၣ်တဖၣ်ပၢပြးသနူလီၤ. ဒီးမ့မ့ၢ်လၢသုးမီၤစိရိၤကူၣ်သ့ဝဲၤကျိၤသ့ၣ်တဖၣ် ဒ်ကၠိသ့ၣ်တဖၣ်န့ၣ် ခီဖျိလၢကၠိတနီၤအိးထီၣ်ဒံးဝဲလၢဝ့ၢ်ပူၤအဃိဒီး အဝဲသ့ၣ်စဲးအိးထီၣ်ဒံးဝဲဒၣ်ကၠိသ့ၣ်တဖၣ်လီၤ. မ့မ့ၢ်တၢ်ပၢတၢ်ပြးဘၣ်ဃးလၢသနူကျိၤကျဲအဂၤသ့ၣ်တဖၣ်န့ၣ် မီၤစိရိၤသ့ၣ်တဖၣ်န့ၣ် ထုးက့ၤဝဲပံးက့ၤဝဲရူသ့ၣ်တဖၣ်ဒီး က့ၤအိးထီၣ်က့ၤဝဲလၢဝ့ၢ်ဖၣ်အၣ်တကပၤန့ၣ် တၢ်သ့ၣ်ညါဝဲန့ၣ်လီၤ. ယဆိကမိၣ်က့ၤဒီး အဝဲသ့ၣ်ကက့ၤခူသူၣ်ဝဲတနီၤ ဒီးကဘၣ်တၢ်ဆှၢလၢကဘီယူၤတနီၤဒ်န့ၣ်မ့ၢ်နီၤ. ဒီးမ့မ့ၢ်လၢကၠိသရၣ်သရၣ်မုၣ်ကၠိကမံးတံာ်တၢ်တဖၣ်လၢမီၤစိရိၤစုဒုၣ်စုတီၤဖီလာ်တဖၣ်ဒီး စဲးအိးထီၣ်ဒံးဝဲကၠိတၢ်မၤလိဖဲကီးတရံးဝ့ၢ်ပူၤလီၤ. ဒီးလီၤဆီဒၣ်တၢ်ဒ်သိးပၢၤကီၢ်ရူလၢအဒိၣ်မ့ၢ်ဂ့ၤ, ဒ်သိးအဝဲပၢပြး ဒ်သိးလၢပကတဲဒ်သိး အုပ်ချုပ်ရေး နီၤ ကၢ်ဒီးတၢ်ပၢတၢ်ပြးလၢဝ့ၢ်ဒ့ကဝီၤဒ့ခိၣ်နၢ်မ့ၢ်ဂ့ၤ, ခီပညီဝ့ၢ်ပူၤဒီးတၢ်ပၢတၢ်ပြးအိၣ်ကလုာ်ကလုာ်မ့ၢ်နီၤ, အိၣ်ဝဲဒ်သိးမုၢ်ကျိၤဝဲၤကွာ်ပၢပြးသနူဧါ မ့ၢ်မတၤလဲၣ်, ပှၤဂ့ၢ်ဝီပၢပြး အခိၣ်နၢ်သ့ၣ်တဖၣ်လၢဘၣ်ထွဲဘၣ်ဃးသုးမီၤစိရိၤသ့ၣ်တဖၣ်န့ၣ် ပံးဝဲဒူတ့သ့ၣ်တဖၣ်အါတက့ၢ်ဒီးက့ၤအိးထီၣ်က့ၤဝဲလၢဝ့ၢ်ဖၣ်အၣ်တကပၤန့ၣ်လီၤ. တနံၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢတဲပၠးဝဲဒၣ်ဒီပုၢ်ဒီဝဲၢ်ဒီးအိၣ်ဝဲဒၣ်ခံပတီၢ်အံၤလီၤ. ဒီးပသ့ၣ်ညါစ့ၢ်ကီးလၢတၢ်ဟ့ၣ်လၤကပီၤဝဲဒၣ်နီၤ သုးခိၣ်ခံဂၤလၢအမ့ၢ်ဝဲဒၣ် သုးခိၣ်ဘိၣ်ခ့လ့လၢတၢ်ပာ်ပနီၣ်ဝဲဒၣ်လၢကီၢ်သူလ့ၤဒီတဘ့ၣ်လၢအမ့ၢ်ဝဲဒၣ် KNU ဝဲၤလီၢ်ခိၣ်သ့ၣ်စဲးပြဲးတၢ်ဒုးအခိၣ်ခံဂၤတဂၤမ့ၢ်နီၤ. ဒီးခံမံၤတမံၤန့ၣ်ဒီးသုး ပသ့ၣ်ညါလၢသုးက့ 7 သုးရ့ၣ် 22 သုးရ့ၣ်ခိၣ်စ့ၢ်ကီးဘၣ်တၢ်ဟ့ၣ်လၤကပီၤဝဲသ့ၣ်နီၤ. ခီဖျိလၢ ခိၣ်နၢ်သ့ၣ်တဖၣ်အံၤနီၤ အဝဲသ့ၣ်န့ၣ်ဂုာ်ကျဲးစၢးဒီးဖျါလီၤ ဒီးတူၢ်ဆါအသး ဒီးလၢအဝဲသ့ၣ်တၢ်လဲၤကျဲအပူၤန့ၣ် ဘၣ်တၢ်ပတိၤပယွဲအီၤ တၢ်ဆိကမိၣ်ကမၣ်နီၤ ဒ်န့ၣ်ဒ်နုၤအိၣ်ဝဲဒၣ်ကလုာ်ကလုာ် ဒီးဘၣ်ဆၣ်သနာ်က့မုၢ်တနံၤန့ၣ် မၤန့ၢ်က့ၤဝဲဟီၣ်ကဝီၤတၢ်လီၢ်သ့ၣ်တဖၣ်အံၤန့ၣ်လီၤ. ဒီးအဝဲမ့ၢ်တၢ်လၢလီၤစံးဘျုးစံးဖှိၣ်စ့ၢ်ကီး ဒီးပထံၣ်လၢ KNLA သုးရိၣ်မဲခိၣ်ကျၢၢ်ခံ အတၢ်ရဲၣ်တၢ်ကျဲၤလီၤဝဲလၢတၢ်ဟ့ၣ်လၤကပီၤဝဲဒၣ်မ့ၢ်နီၤ. ဒ်လဲၣ်ဒ်လဲၣ်အံၤ သုးရိၣ်မဲခိၣ်ကျၢၢ်ဟံးဟ့ၣ်ဒီးပသ့ၣ်ညါလၢ KNU ခိၣ်နၢ်ဒိၣ်ထီသ့ၣ်တဖၣ်မ့ၢ်ဂ့ၤ သုးခိၣ်သုးနၢ်တဖၣ်ဒီးအတၢ်ရဲၣ်တၢ်ကျဲၤသကိးအဃိန့ၣ် တၢ်ရဲၣ်တၢ်ကျဲၤကဲထီၣ်ဝဲဒၣ်န့ၣ်လီၤ. အဃိန့ၣ် တဂီၤညါအံၤ ဒီပုၢ်ဒီဝဲၢ် ဒ်လဲၣ်ဒ်လဲၣ်အံၤဒီး တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး တၢ်ဂ့ၢ်တၢ်ကျိၤတၢ်ကစီၣ်တကတဲပၠးပစဲးဒီပုၢ်ဒီဝဲၢ်ထဲလီၤ. ဒီးမ့မ့ၢ်လၢမဟါကယပာ်လီၤဝဲဒၣ်ဘၣ်ဃးလၢထံဒိၣ်ခိၣ်ယွၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒုး ခဲဒုး ပှၤလူၤဃုဒံးပှၤညီအဖၢမုၢ်လီၤမ့ၢ်နီၤ. ပသ့ၣ်ညါလီၤကီၢ်အမဲရကၤခဲန့ၣ် တၢ်စူၤအိၣ်စ့ၢ်ကီးဒိၣ်ဒိၣ်မုၢ်မုၢ်လီၤ. စူၤလၢတပၤတနီၤ စူၤလၢတကတီၤဒီးတကတီၤဒ်န့ၣ်မ့ၢ်နီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် အဝဲန့ၣ်ဟါနၤလၢအဂ့ၤခဲလၢာ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤန့ၣ်လီၤ. ဂီၤနံၤဟါနၤလၢအဂ့ၤကိးဂၤဒဲး တၢ်ဘျုးကိးဂၤဒဲးမ့ၢ် ဒီပုၢ်ဒီဝဲၢ်မ့ၢ်နီၤ.